ပယီၤ လဲၤကွံာ်လီၤမ့ၣ်ပိၢ် လၢစကဲမၢၢ်အလီၢ်ဖဲမၠၣ်ဝတံၤန့ၣ်လီၤ. ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးနီၢ်ဂၤဒဲးနီၤ, တၢ်ကစီၣ်လၢယအဲၣ်ဒိးဒုးလီၣ်ဖျါဆၢကတီၢ်နၣ်ရံၣ်ဝဲအံၤန့ၣ် အိၣ်ထီၣ်လၢကီၢ်ပယီၤ, ကီၢ်ပယီၤဆၢကတီၢ်န့ၣ် သုးလဲၤကွံာ်လီၤမ့ၣ်ပိၢ် လၢစကဲမၢၢ်အလီၢ်ဖဲ KK Park အိၣ်ဖဲမဲၣ်ဆီးဘၣ်ခီန့ၣ်, ဘၣ်ဆၣ်လၢပှၤကူၣ်ဘၣ်ကူၣ်သ့ကွၢ်ဒၣ်န့ၣ် တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်တၢ်ဂဲၤတၢ်ဂီၤမူလီၤလီၤ. တမ့ၢ်တၢ်မၤနီၢ်ကီၢ်ဘၣ်, ဂဲၤတၢ်ဂီၤမူ, ဒီးဒ်သိးလၢပှၤဟီၣ်ခိၣ်ချၢဒီတမံၤညါ ကနၣ်ဝဲဒၣ်လၢအဝဲဒၣ် မၤလီၤပှီၢ်က့ၤဝဲဒၣ်စကဲမၢၢ်အဂီၢ်, ဘၣ်ဆၣ်သနာ်က့န့ၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲတၢ်ခါန့ၣ် မ့ၢ်တထံဂ့ၢ်ကီၢ်ဂ့ၢ်တဘၣ်, ဒီးဘၣ်သ့ၣ်သ့ၣ်ကဘၣ်ဃးဒီး ဘၣ်ဃးလၢကျိၣ်စ့ဝဲၤကျိၤ လၢတဘၣ်တဖီမံလိာ်သးဒီး ပှၤဘၣ်မူဘၣ်ဒါဖဲမၠၣ်ဝတံၤန့ၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ဒ်လဲၣ်ပတသ့ၣ်ညါဘၣ်. ခီဖျိလၢဆၢကတီၢ်နၣ်ရံၣ်ဝဲန့ၣ် ပှၤ scammer ဖိဒ်မ့ၢ်ပှၤအၢပှၤသီဖိသ့ၣ်တဖၣ်န့ၣ် အါလၢကဲတရူး ဟဲဃီၤလၢကီၢ်ကၠီၣ်တဲၣ်ပူၤဒီဒူၣ်ညါ, ဖဲမဟါဆါကၢၢ်ဘၣ်တၢ်ဖီၣ်ဒီးဂၤ 1000 ဘျဲၣ်ဘျဲၣ်န့ၣ် ကၠီၣ်တဲၣ်တဲအ့ၣ် တၢ်ခါအံၤဒီးအါတလၢမၤတပ့ၢ်လၢၤဘၣ်. အဃိန့ၣ် ဆဲးကျိးကဒါလၢကီၢ် လၢအထံအကီၢ်မ့ၢ်ဒၣ်ကီၢ်တရူးကီၢ် လၢကဟဲကီကဟဲဖီၣ်က့ၤဒၣ်ပှၤသ့ၣ်တဖၣ်အံၤ ဒီးက့ၤစံၣ်ညီၣ်လၢအထံအကီၢ်ဒၣ်ဝဲ. အဃိန့ၣ် ဆၢကတီၢ်နၣ်ရံၣ်ဝဲန့ၣ် တၢ်အိၣ်သး လၢထံဆၢကီၢ်ဆၢဖဲမဲၣ်ဆီး ဒီးမၠၣ်ဝတံၤန့ၣ် တပိာ်မုၣ်ဘၣ်, အခဲန့ၣ် ပှၤလဲၤကွံာ်လၢမ့ၣ်ပိၢ် ဒီးတၢ်ဂ့ၢ်တၢ်ကျိၤကလဲၤတုၤလဲၣ်ဂၤပတသ့ၣ်ညါဒံးဘၣ်. ဘၣ်ဆၣ်သနာ်က့န့ၣ် ဒုးလီၣ်ဖျါတၢ်ကစီၣ်ဖုၣ်ဖုၣ်လၢတနံၤညါအံၤဒ်န့ၣ်လီၤ. တၢ်ဘျုးကိးဂၤဒဲး.